လၢအဂ့ၤနီၤ ဂီၤမီၢ်တကိး ဒီပုၢ်ဒီဝဲၢ်သရၣ်သမါခိၣ်နၢ် ဒီးဖိဒိၣ်ကၢ်လံၤကိးဒံကိးဂၤဒဲး, တဟါညါခီန့ၣ် ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ဟူထီၣ်သါလီၤမးလၢကီၢ်ကၠီၣ်တဲၣ်ပူၤဒီတဘ့ၣ်ညါ, ဒီးပှၤအါဂၤန့ၣ် လူၤပိာ်ထွဲဝဲတၢ်ကစီၣ်တခါအံၤ, ယဆိကမိၣ်မ့ၢ်ပှၤတဲလီၤလၢကညီကျိာ်တဂၤဂၤလံဧါဒီး ယဃုကွၢ်ဒီးယတထံၣ်တက့ၢ်ဘၣ်, နီၢ်ကီၢ်ကဲထီၣ်သးကွံာ်လဲၤဘျးထီန့ၣ် တဘျုးနံၤဘျုးသီလံတၢ်ကစီၣ်တခါအံၤနီၤ. သနာ်က့န့ၣ် ကမ့ၢ်ဒၣ်တၢ်ဟဲ report တမ့ၢ်လၢတဲဘျဲးဘျဲးဘျီဘျီဘၣ်နီၤ, မ့မ့ၢ်ဘျဲးဘျဲးဘျီဘျီဒီး ပှၤတဖုၣ်မိၣ်သၣ်ကနၣ်ဘၣ်, တတီၤဖဲန့ၣ် တတီၤဖဲန့ၣ်, ဒီးကမ့ၢ်ဝဲဒၣ်တၢ် ပတဲယလဲၣ် ကၠီၣ်တဲၣ်ကိးဝဲ စရိးဘၣ်နီၤ report လၢအညၣ်အညၣ်, မ့ၢ်ဝံၤဘျီဒီး ကအိၣ်ဒီးတၢ်ပဲာ်ထံနီၤဖးပိာ်ထွဲထီၣ်ခံ တစဲးတမှဲးမး. တၢ်ကစီၣ်တခါအံၤဒီး ပသ့ၣ်ညါလီၤနီၤ, ယဆိကမိၣ်သးဟီၣ်ခိၣ်ဒီဘ့ၣ်န့ၣ် ကနၢ်ဟူဒီးကသ့ၣ်ညါဝဲ, ဒီးမ့ၢ်ပှၤဟဲတဲတဂၤဂၤလံဧါလၢကညီကျိာ်ဒီး တယာ်တဘၣ်ဘၣ်နီၤ, လၢပဒီပုၢ်ဝဲၢ်သ့ၣ်တဖၣ်လၢကနၣ်ကၠီၣ်တဲၣ်ကျိာ်တဘၣ်ဘၣ်ဒီး ကကနၣ်ဝဲလၢကလီၤဝါကျိာ်ဒီး တၢ်ကစီၣ်ဒီးဟးထီၣ်ဒၣ်ဃီ ပှၤဘၣ်လၢအီၣ်မ့ၤဝံၤဟဲဖၢကး, ဒီးအီၣ်မ့ၤလၢတီၤပျၢ်ဒ့ဝံၤ ဟဲထီၣ်တုၤဒီးပှၤမၢဒီးအီၣ်မ့ၤဒီးလၢဝၣ်ဒိၣ်ကျိတထံၣ်ဒီး, အခါအံၤဟဲအိၣ်လၢသ့ၣ်ပှၢ်အရူ, မၤသးတၢ်ဘှ့ၣ်တၢ်ဘှီၣ်တကံဒံဖိစဲးဖိ, တၢ်ကစီၣ်တခါအံၤန့ၣ် ယယုၢ်ညီမံၤလၢယကစၢ်ကနၣ်လိၤတစဲးဖိနီၤ, တဲတဲခိၣ်တီဒီးအတကွဲးဝဲဒံးဘၣ်. ယယုၢ်ညီမံၤလၢကနၣ်လၢမၤသးလိၤတစဲးဖိဒီး ကၢ်အံၤမး ယိၤမုၣ်လၢအဝၤအါတဂၤ အဝၤဖိသၣ်မၤသံက့ၤအဝၤသးပှၢ်န့ၣ်လီၤ. ယိၤမုၣ်လၢအဝၤအါတဂၤ အဝၤဖိသၣ်မၤသံကွံာ်အဝၤသးပှၢ်န့ၣ်လီၤ. ယိၤမုၣ်တဂၤအံၤအမံၤဝဲဒၣ်လၢ နီၢ်ဖီ, ဖီ, အမံၤနီၢ်ကစၢ်န့ၣ် ဝါနါဖီမးနီၤ. တၢ်ဂ့ၢ်တၢ်ကျိၤအဝဲဒၣ်တၢ်မူးတၢ်ရၢ်တၢ်လီၤသူးသပှၢ်ခါအံၤ ကဲထီၣ်ဝဲသးလၢဝ့ၢ်ဘီကီးအပူၤမးနီၤ, ခီဖျိလၢ ပှၤနီၢ်ဒီမါဝၤခံဂၤ လၢအမ့ၢ်တၢ်ပိာ်မုၣ်ယိၤမုၣ်တဂၤန့ၣ် အမံၤလၢနီၢ်ဖီ, ဒီးတမ့ၢ်လၢပှၤဒိၣ်တၢ်ဂ့ၤဘၣ် ဒီပုၢ်ဝဲၢ်ဒီး နမၢယအဲၣ်ယအဲၣ်တကဲဘၣ်, ဃ့အဲၣ်နာ်က့ ယဟီၣ်ဟုဟု ယအဲၣ်တကဲဘၣ်, ယဒိၣ်တၢ်တဂ့ၤဘၣ်နာ်က့, တၢ်ပှၤသူတၢၤကျၢၤသူမီၢ်ဘှဲၣ် နမ့ၢ်လၢသူက့ဘၣ် သူလါသူလါအညၣ်န့ၣ်, မဲာ်သူခိၣ်ဆူၣ်ဂ့ၤမး, အထးခိၣ်ဘ့ၣ်ဃီဒီးတဂ့ၤဘၣ်, အမဲာ်သၣ်ဃီဒီးတဂ့ၤဘၣ်. တၢ်ပိာ်မုၣ်တဂၤအံၤဃီန့ၣ် တမ့ၢ်မုၣ်ကနီၤဘၣ်, စးထီၣ်တဲလၢခီၣ်ထံးစဲးဖိနီၤ, တဲလၢချ့ချ့လီၤ. ယၤယတဲတၢ်ချ့တသ့က့ဘၣ်နီၤ, ကလဲၤကဘၢကဘၢ. တၢ်လၢနီၢ်ဖီတဂၤအံၤနီၤ အဝဲဝၤ တမ့ၢ်ပှၤသဘျ့ဘၣ်, ဝၤအိၣ်ဝဲဒၣ်တတီၤလံ, ဝဲဟဲထံၣ်လီၤဝဲသးဒီးတၢ်ပိာ်ခွါတဂၤ အမံၤလိာ်ကွဲလၢ ဖးမၤ, မၤ မၤ, မံၤ ဒီးဖးမၤန့ၣ် အသးနံၣ်အိၣ်ဒၣ်တၢ် 33 နံၣ်လီၤ. ဒီးတၢ်ပိာ်ဝဲထံၣ်လိာ်သးဒီးတၢ်ပိာ်မုၣ်တဂၤဒီး အဲၣ်ဘၣ်ကွံဘၣ်လိာ်သးန့ၣ် အဂ့ၢ်ကလဲာ်ဒီး ပတသ့ၣ်ညါဘၣ်ဒီး အိၣ်ဃုဆိဃုဝဲဒၣ်ပှဲၤထီၣ်ဝဲ 17 နံၣ် လၢတၢ်မၤလီၢ်လၢဝ့ၢ်ဘီကီးအပူၤန့ၣ်လီၤ. ဒီးပကတဲဒ်လဲၣ်, တၢ်ပိာ်မုၣ်တဂၤအံၤနီၤ အမ့ၢ်ပှၤကညီလၢအရ့ဒီးပှၤပိာ်ခွါသ့ၣ်မး, တၢ်မၤလီၢ်တတီၤတတီၤန့ၣ် အဝဲမ့ၢ်လဲၤထံၣ်ပိာ်ခွါလၢကွၢ်ဝဲဂ့ၤလိာ်မုၢ်ဆၢညါန့ၣ် အဝဲလဲၤဃီၤဒီး တဲလိာ်ကွဲတၢ်ဒီး ဝဲလဲၤဃီၤဒီးဘျုးလီၤအသးဒီးဃ့အဲၣ်ဝဲပှၤပိာ်ခွါန့ၣ် တုၤလၢမံဃုာ်ဘၣ်ဝဲ ကိးဂၤဒဲးဃၣ်ဃၣ်နီၤ. ဒီးတၢ်ပိာ်မုၣ်တဂၤအံၤ အဝၤခဲလၢာ်ခဲဆ့န့ၣ် အိၣ်ဝဲဒၣ်နွံဂၤလၢတဘျီဃီအတီၢ်ပူၤ, တဘျီဃီအတီၢ်ပူၤန့ၣ် စံးတၢ်ဒ်လဲၣ် အိၣ်ဃုဝဲဒၣ်ဒီးမၤ ဒီးအဖိန့ၣ် တအိၣ်နီတဂၤဒံးဘၣ်. အိၣ်ဝဲလၢအဖိလၢအကဲဘူးဒီးအဝၤတဂၤဟဲက့ၤကိးဝဲန့ၣ်, အိၣ်ဃုဝဲဒီးအဝၤ ဖးအမၤန့ၣ်, ဖးမၤန့ၣ် ဒီးတၢ်ဆၢကတီၢ် 17 နံၣ်တီၢ်ပူၤန့ၣ် တတီဒီးအဝၤဘၣ်နၤဧၢ မုၢ်ပှၢ်ဝဲနီၤ. ဒီးတတီဒီးအဝၤဘၣ်အမဲာ်ညါန့ၣ် တမ့ၢ်လၢတဂၤဘၣ်, အဝဲရ့ဝဲပှၤပိာ်ခွါတပျၢ်နၢ်ဃီဃီန့ၣ် နွံဂၤဃုာ်ဒီးအဝၤန့ၣ်, ဒီးပိာ်ခွါလၢအရ့ဝဲသ့ၣ်တဖၣ်န့ၣ်န့ၣ် အဝဲတၢ်နုာ်ဖံးနုာ်ညၣ်န့ၣ် ကဲထီၣ်ဝဲဒၣ်သးကလၢအဂီၢ်န့ၣ်ကိးဂၤဒဲး. တၢ်နုာ်ဖံးနုာ်ညၣ်စံးတၢ်န့ၣ် မံဃုာ်ဘၣ်ဝဲကိးဂၤဒဲးလီၤ. ကွၢ်ဝဲမ့ၢ်ဂ့ၤဒီး လဲၤဃ့အဲၣ်ဝဲဒီးမံဃုာ်ဘၣ်ဝဲကိးဂၤဒဲး. အမံဃုာ်ဝဲသ့လၢတၢ်ဂ့ၢ်ဒ်လဲၣ်, တၢ်လၢခူပူၤဝ့ၢ်ပူၤန့ၣ် မါမၤတၢ်လၢမုၢ်ဆါခါ ဘၣ်တနီၤနီၤ ဝၤလဲၤလီၤမၤတၢ်လၢမုၢ်နၤခီအလါဆၢကတီၢ် အဝဲဝၤမၤတၢ်လၢ ခီမ့ၢ်နံၣ်တဖျၢၣ်န့ၣ် ခီဒီး လီၤလၢအဆၢကတီၢ်ဒၣ်ဝဲမး, တၢ်ဆၢကတီၢ်နဘၣ်လီၤပှဲၤနၣ်ရံၣ် ပှဲၤနၣ်ရံၣ်တီၢ်ပူၤဒီး နကဘၣ်နုာ်လီၤဒီး နကဘၣ်ဟးထီၣ်ပှဲၤနၣ်ရံၣ်, မ့မ့ၢ်အဝဲန့ၣ် အကစၢ်လဲၤမၤတၢ်လၢအကစၢ်ကျီၤဒၣ်အဝဲက့ၤလၢ company တဖျၢၣ်ဒီးက့ၤ လၢတၢ်န့ၣ်အဃိန့ၣ် ရ့ဝဲပှၤပိာ်ခွါန့ၣ် မုၢ်ဂီၤခီန့ၣ်တဂၤ, မုၢ်ထူၣ်ထီၣ်န့ၣ်တဂၤ, ထံၣ်လိာ်သး မုၢ်ဟါလီၤန့ၣ်တဂၤ, လၢမုၢ်နၤခီန့ၣ်တဂၤ, တုၤဒၣ်လဲာ်န့ၣ် အဝၤန့ၣ်မံလၢဒၢးပူၤတဖျၢၣ်ဃီဒီးအီၤန့ၣ် ပှၤပိာ်ခွါဟဲမံဃုာ်ဒီးအီၤဒံး အဝၤတသ့ၣ်ညါဘၣ်. တၢ်ပိာ်မုၣ်တဘ့ၣ်တပဲၣ်အံၤဒုး ပှၤကတဲမးလၢပှၤသွံၣ်ဆူၣ်ထံဆူၣ် ပှၤတၢ်လိၣ်ဘၣ်အိၣ်သပှၢ်တၢၢ်လီၤ ထံၣ်ပိာ်ခွါန့ၣ် အဲၣ်ဒိးဝဲအီၣ်ဝဲ အဲၣ်ဒိးအီၣ်ဝဲ အဲၣ်ဒိးယုၢ်လီၤဝဲကိးဂၤဒဲးလီၤ. ဒီးလၢပှၤကညီမုၣ်အကျါဒ်တထံၣ်ကအံၤနီတဂၤက့ဘၣ်နီၤ တနၢ်ဟူဘၣ်ကစီၣ်က့ဘၣ် ဆူၣ်ဆူၣ်ကတၢၢ်န့ၣ်ဝဲတဂၤခံဂၤသၢဂၤတမီၣ်န့ၣ်ဒီး ပနၢ်ဟူဘၣ်မးနီၤ အဲၣ်ဖူအဲၣ်ဝၤနာ်က့အဲၣ်ဝဲတတီၤဝံၤတတီၤလီၤ. မ့မ့ၢ်ယိၤမုၣ်နီဖီတဂၤအံၤနီၤ အဝဲရ့ဝဲတပျၢ်နၢ်ဃီန့ၣ် နွံဂၤ မ့ၢ်အနီၤတၢ်ဆၢကတီၢ်ဒ်လဲၣ်ဒီး ပတသ့ၣ်ညါဘၣ်နီၤ. ဒီးတၢ်ဂ့ၢ်လၢအကဲထီၣ်သးန့ၣ် အရ့ဝဲဒၣ် အကတၢၢ်တဂၤလၢပကိးမးလၢအဝၤဖိသၣ်န့ၣ် အဝဲမ့ၢ်ပှၤစုသ့ ပှၤမၤတၢ်လၢတၢ်စုသ့တၢ်မၤ ကကိးဝဲဒၣ်အမံၤလၢ ဆၣ်ကံးနီၤ အဝဲန့ၣ် နွံဂၤတဂၤကတၢၢ် ဒီးလဲၤမံဃုာ်အိၣ်ဃုာ်ဝဲဒၣ်ဒီး တဲဘၣ်ဝဲဒၣ် တၢ်ဂ့ၢ်ကဲထီၣ်သးခီၣ်ထံးန့ၣ် တဲဘၣ်ဝဲဒၣ်လၢသးဒၢထီၣ်ဒီးနၤလီၤ. တဘျီဃီန့ၣ် တၢ်ပိာ်ခွါတဂၤတခီဒုး ပတဲဒ်လဲၣ်နီၤ အိၣ်ဝဲ အိၣ်ဒီးတၢ်သူၣ်လီသးကွံ ပတဲအဲၣ်ဒိၣ်တလၢန့ၣ် ထံၣ်ဧါနီၤ အဝဲန့ၣ်သ့ၣ်ညါဝဲ လၢတၢ်ပိာ်မုၣ်တဂၤအဝၤအိၣ်ဒီး လဲၤဟးဘၣ်ဝဲလၢအဟံၣ်အဃီကဒါယၢၢ် ဘၣ်ဆၣ်သနာ်က့ လၢပိာ်မုၣ်တဂၤအံၤ အတၢ်လိၣ်ဘၣ်ထးဘၣ်ဖီခိၣ်ဒီးတၢ်ကလံၤကလွဲၤန့ၢ်အီၤဖီခိၣ်ဒီး အဝဲအဲၣ်ဘၣ်ဝဲ တၢ်လဲၤမံဃုာ်ဒီးက့ၤ ဒီးဟဲမံဃုာ်ဝဲလၢအဒၢးက့ၤ ပူၤဘျီပူၤဘျီလၢအဝၤတအိၣ်ဟံၣ်ဘၣ် အဆၢကတီၢ် ဝၤအိၣ်ဟံၣ်သနာ်က့ အဒိဝၤမ့ၢ်မံဘၣ်သးန့ၣ် အဝဲဆ့ၣ်ဝဲဒၣ်တၢ်ဆၢကတီၢ်ဒီး ဟဲမံဃုာ်ဝဲဒၣ်သ့နီၤ. ဟံၣ်တဖျၢၣ်န့ၣ်ဘၣ်ဒီးဟံၣ်ကဖးဒိၣ်ညါ ပှၤမၤတၢ်ကစီၣ်သ့ၣ်တဖၣ် တဲဖျါထီၣ်ဝဲတၢ်ကစီၣ်သန့န့ၣ် ကီၢ်ကၠီၣ်တဲၣ်ပူၤန့ၣ် ကိးတီၤဒဲးဃၣ်ဃၣ်ဒီး ပှၤမၤတၢ်ကစီၣ်လၢ online သ့ၣ်တဖၣ်န့ၣ် ဘၣ်ဆၣ်ယဲဒၣ်န့ၣ် ယကဟဲတဲဒ်သိး report အပိၢ်အစၢ်ဝဲန့ၣ်နီၤ. ဒီးမုၣ်ဖိတပဲၣ်အံၤ နီၢ်ဖီတပဲၣ်အံၤန့ၣ် အဝဲဒၣ်မံဃုာ်ဝဲဒီးပိာ်ခွါန့ၣ် စှၤကတၢၢ်န့ၣ်တနံၤန့ၣ်ခံဂၤ ဃုာ်ဒီးအဝၤ ပမ့ၢ်တဲလီၤနီၤ. မံဃုာ်ဝဲဒီးအဝၤန့ၣ် စှၤကတၢၢ်န့ၣ်ခံနံၤ ခံဂၤ ပှၤပိာ်ခွါန့ၣ်နီၤ. ဒီးပှၤမၤတၢ်ကစီၣ်သန့သ့ၣ်တဖၣ်န့ၣ် ယုၢ်န့ၢ်ဝဲ တၢ်ပိာ်မုၣ်တဂၤလၢ အလီၤရၢၢ်လီၤစၢၢ်လၢအမ့ၢ်ပှၤအဲၣ်ဘၢတၢ် ပှၤအဲၣ်ဘၢတၢ်လၢအတပျံၤတၢ်ဒဲးတူၢ်တၢ်ဒဲးဘးတဂၤ အမံၤလၢပှၤဟီၣ်ခိၣ်နွံဖျၢၣ်တဲဝဲဒၣ်, ဟီၣ်ခိၣ်နွံဖျၢၣ် ပမ့ၢ်တဲလၢနွံဘ့ၣ်ဒီး မ့ၢ်ကဘၣ်ယဲနီၤ တၢ်ဟီၣ်ခိၣ်ဒၣ်ဖျၢၣ် ပဝဲပအိၣ် နီၢ်ကီၢ်ပှၤကိး ဟီၣ်ခိၣ်န့ၣ်ဒီဘ့ၣ် ဟီၣ်ခိၣ်ဒီဘ့ၣ်နီၤ. ဒီးမ့ၢ်အဟီၣ်ခိၣ်တဘ့ၣ်န့ၣ် လၢအကစၢ်လိၤန့ၣ် ဘၣ်တၢ်ဖးဂ့ၤကဒီး ပှၤပိာ်ခွါဒီးဘၣ်ကွဲသူကွဲဂီၤမး တမီၣ်ခီနညါ မ့ၢ်ယဲဒုးတပာ်ဘၣ်နီၤ. တၢ်ဂ့ၢ်န့ၣ် ကဲထီၣ်ဝဲအသးလၢမုၢ်နၤခီန့ၣ် ပကတဲလၢအဖုၣ်လီၤနီၤ မုၢ်နၤခီန့ၣ် ဖဲလၢအဝၤမံလၢဟံၣ်ပူၤအဆၢကတီၢ်န့ၣ် တၢ်ပိာ်ခွါတဂၤလၢအမံၤလၢ ဖးကံၣ်တဂၤန့ၣ်နီၤ ဖးကံၣ်တဂၤန့ၣ် ဟဲဃီၤဝဲဒီးအကါ ဒီးတဂၤန့ၣ်တကးဘၣ်နီၤ ဟဲဝဲဒၣ်ဒီးအဖိဒိၣ်ဒီးပှၤလၢကျါခဲလၢာ်ခဲဆ့န့ၣ် လွံၢ်ဂၤ ဒီးဟဲဖီၣ်န့ၢ်ဝဲတၢ်ပိာ်ခွါတဂၤန့ၣ် သ့က့ၤနၤလၢဝဲနုာ်ဃီၤလၢဒၢးပူၤဒီးဖီၣ်ကၢတံၢ်ဝဲစုအခီၣ် ဒီးဘိၣ်ဘံထီၣ်ဝဲဒီး တၢ်ကံညူကံညါဒီးဆ့ဒီးယၣ်ဒီးရူးတံၢ်ဒီးဝဲဒီး သၢထီၣ်ဝဲလၢကါပူၤဒီးဂုၤကဒါကါခံဒီး လွဲသီဝဲလၢတၢ်ချၢန့ၣ်လီၤနီၤ လွဲသီဝဲလၢတၢ်ချၢဝံၤဒီးခးသံကွံာ်ဝဲ ဝဲဒၣ်ခးသံကွံာ်ဝဲတထံၣ်ဃီဃီဒီး တမ့ၢ်အလဲၤပာ်ခူသူၣ်ပာ်ခူလံဝဲဘၣ် အဝဲကၢလီၤဝဲကျဲမုၢ်ဖးဒိၣ်ကပၤတထံၣ်ဃီဃီလီၤ. ဒီးတုၤဖဲန့ၣ်န့ၣ် ပကီပှၤထံၣ် ပှၤထံၣ်ပှၤကၠိၣ်တၢ်လီၤလးတခါဒီး ပှၤလဲၤကွၢ်ဝဲဒၣ်ဒီး အဝဲန့ၣ်ပှၤကိးပၢၤကီၢ်ဒီး ပၢၤကီၢ်ဟဲဃုသ့ၣ်ညါဝဲဒၣ်လၢအဝဲမ့ၢ်ဝဲဒၣ် စီၤအဝဲန့ၣ်လီၤ. စီၤမၤန့ၣ်လီၤ, ဖးမၤန့ၣ်လီၤ, လၢအသံတဂၤအံၤနီၤ ဒီးဘၣ်တၢ်ဃုသ့ၣ်ညါဃိထံကွၢ်ထံက့ၤအီၤ ဖဲလၢ အဝဲဒၣ်ဖးက့ၤလဲၤဖီၣ်န့ၢ်အဝၤလၢဒၢးပူၤဒီး ကၢထီၣ်စုကၢထီၣ်ခီၣ်ခီန့ၣ် အဝဲဒၣ်နီၢ်ဖီတဂၤ မံဃုာ်ဒီးပိာ်ခွါတဂၤက့ၤလၢအဟံၣ်ပူၤတဖျၢၣ်ဃီဃီန့ၣ်လီၤ. အဃိန့ၣ် ပၢၤကီၢ်န့ၣ်တနာ်ဘၣ်လၢနတသ့ၣ်ညါဘၣ်တသ့ဘၣ်. တၢ်ဝဲအံၤ နတကျၢတကျံဘၣ်ဒီးတမ့ၢ်တၢ်လၢၤဘၣ်. အဃိမ့ၢ်န့ၣ် တၢ်ကဲထီၣ်သးဝဲလီၤသအုးသပှီၢ်ဒိၣ်မးဒီး လီၤပျံၤလၢပှၤပိာ်ခွါသ့ၣ်တဖၣ်အဂီၢ်ဒိၣ်မးလီၤ. ခွံတလၢ်ပူထိး မ့ၢ်န့ၢ်ဘၣ်မၤကဲအံၤဒုးသံနီၤ. မ့ၢ်သ့ၣ်ညါလၢအမၤသးကဲအံၤတဘျီဒီး ကံမ့ၢ်ယံၤန့ၣ်ဝံၤလီၤ. ဒီးယဆိကမိၣ်အဝၤန့ၣ် ကအဲၣ်အီၤဖးဒိၣ်ညါနီၤ, တၢ်အဂ့ၢ်အကျိၤပှၤဃိထံဃုထံကွၢ်ထံက့ၤဝဲ, ဒီး ပၢၤကီၢ်န့ၣ် ဖီၣ်န့ၢ်ဝဲဒၣ်ပှၤမၤသံတၢ်တဂၤန့ၣ် ဒီးအၢၣ်လီၤဝဲဒၣ်လၢသးမၤတထဲတဂၤလီၤ. ဘၣ်ဆၣ်သနာ်က့ ပှၤမၤသံတၢ်တဂၤဖးအကံၢ် အဖိဒိၣ်တဂၤအမံၤလၢဖးအအိၣ်တဂၤန့ၣ် အဝဲ ပှၤကွၢ်ဝဲဒၣ်လၢ CCTV ပှၤလူၤကွၢ်က့ၤဝဲတဆီတဆီလၢကျဲမုၢ်ခိၣ်န့ၣ်ဒီး ပှၤထံၣ်ဝဲဒၣ်လၢ အဒိးဝဲဒၣ်စဲးကဲးတခိၣ်န့ၣ် လၢပှၤသံအစဲးကဲးန့ၣ် အဃိသတးန့ၣ် ဒီးပၣ်ဃုာ်ဝဲဒၣ်အတံၤသကိးတဘျုးဂၤညါ လၢအပီၢ်လိာ်သးခံန့ၣ် အဃိသတးန့ၣ် ပၢၤကီၢ်ဃီဒီးဖီၣ်န့ၢ်ဝဲဒၣ်ပှၤလွံၢ်ဂၤ, တပၣ်ဒီးပှၤမၤသံတၢ်တဂၤဘၣ်န့ၣ် လီၤဆီနီၤ တၢ်တဂၤန့ၣ်ခီဒီး ပှၤလဲၤဖီၣ်န့ၢ်အီၤဘျီ ပှၤက့ၤပျုာ်လီၤလၢထီပူၤလီၤ. ဘၣ်ဆၣ် စံၣ်ညီၣ်ကွီၢ်တဆၢတဲာ်ဒံးဘၣ် ခီဖျိလၢတၢ်ဂ့ၢ်န့ၣ်တစဲးဒံးဘၣ်အဃိ ဒီးတဲဝဲဒၣ်သးမၤသံတဂၤမး, အဝဲတဒူၣ်န့ၣ်ခီန့ၣ် တအၢၣ်လီၤဘၣ် သမၢတၢ်ကမၣ်တဘၣ်ဃးယၤဘၣ်, ဘၣ်မတၤဒ်လဲၣ်လၢပၢၤကီၢ်ဘၣ်ဟံးဃာ်အီၤ, ပၢၤကီၢ်ဟံးဃာ်အီၤန့ၣ် ခီဖျိလၢကွၢ်ဝဲဒၣ် camera လၢ CCTV ထံၣ်ဝဲအဃိန့ၣ် အဝဲတယာ်ကွၢ်ဝဲဒၣ်လၢမ့ၢ်တဘၣ်ဃးဘၣ် ဘၣ်မတၤဒ်လဲၣ် နဘၣ်ဒၢး နဘၣ်နီဝဲဒၣ်ပှၤသံတဂၤအစဲးကဲးလဲၣ်န့ၣ် အဃိသတးန့ၣ် ပၢၤကီၢ်န့ၣ်တနာ်ဝဲဘၣ်. အလၢ်ကျါန့ၣ် ပာ်ဒီးပှၤပိာ်မုၣ်တဂၤဒီး ယတတဲလၢအမံၤဘၣ်အထီတလၢ ပာ်ဒီးပိာ်မုၣ်တဂၤ ဒီးပိာ်ခွါန့ၣ်သၢဂၤ လွံၢ်ဂၤနီၤ, ပကတဲမး ပှၤမၤသကိးတၢ်နီၤ, ပၢၤကီၢ်န့ၣ်တနာ်ဝဲလၢပှၤတဂၤအတၢ်မၤဘၣ်, နကဖီၣ်မူဒံးညီပှၤကညီဒီး နကစၢထီၣ်အစုခီၣ်နးထဲတဂၤန့ၣ် အတညီက့ဘၣ်နီၤ, ကဘၣ်သီၣ်မကျူၤသီၣ်မကျါဒီး တဘၣ်တဘၣ်န့ၣ် နကဖီၣ်မူဒံးပှၤကညီန့ၣ် အတညီဘၣ်. အဃိန့ၣ် ပၢၤကီၢ်န့ၣ်တနာ်ဝဲဘၣ်အဃိသတးန့ၣ် ဖီၣ်ဒုးတ့ၢ်ဃာ်ဝဲပှၤလွံၢ်ဂၤန့ၣ်ဒီး အကပှ့ၤလီၤသးအဂီၢ်န့ၣ် ပှၤတဟ့ၣ်အီၤတၢ်ခွဲးတၢ်ယာ်လၢ ကပှ့ၤဆိလီၤသး တချုးတၢ်ကမၣ်စံၣ်ညီၣ်ဒံးဘၣ်န့ၣ်, တၢ်စံၣ်ညီၣ်တၢ်ကမၣ်ဒံးဘၣ်န့ၣ် မ့မ့ၢ်လၢတၢ်ကမၣ်လၢတအုးသပှီၤတမ့ၢ်ဘၣ်န့ၣ် ပှၤဟ့ၣ်ဝဲဒၣ်ပှ့ၤထီၣ်သးဒီး ဟးဃုနပီၢ်ရီ, အတၢ်တဂၤအံၤပှၤတဟ့ၣ် တၢ်လွံၢ်ဂၤပှၤတဟ့ၣ်ခွဲးဘၣ်. ဘၣ်မနုၤလဲၣ် တၢ်ကစီၣ်တခါအံၤဟူထီၣ်သါလီၤဒီး ပှၤထံဖိကီၢ်ဖိသ့ၣ်တဖၣ်ဟ့ၣ်တၢ်အရ့ဒိၣ်ဒိၣ်မးလၢ ပှၤသ့ၣ်ညါက့ၤလၢပိာ်မုၣ်တဂၤအဝၤအိၣ်ဝဲဒၣ်နွံဂၤတပျၢ်နၢ်ဃီဃီန့ၣ် ထီဘိလၢ ရ့လၢလဲၤမၤတၢ်မၤတတီၤ လဲၤထံၣ်ပိာ်ခွါတတီၤဒီး ဃ့အဲၣ်ဝဲဖဲန့ၣ်ဒီး အဝဲကွဲးန့ၢ်ကလံၤန့ၢ်ဝဲ တုၤလၢမံဃုဘၣ်ဝဲန့ၣ် အဝဲန့ၣ်ပၢၤကီၢ်တနာ်ဘၣ်အဃိသတးန့ၣ် ဘၣ်တၢ်ဖီၣ်စၢၤတ့ၢ်အီၤ ခုးအီၤခဲလၢာ်ခဲဆ့လၢ အဝဲပၢၤကီၢ်အရူအတၢ်လီၢ်တၢ်ကျဲန့ၣ်လီၤ. က့ၤကဒီးလၢဝဲဒၣ်နီၢ်ဖီနီၤ ပှၤသးအါတဂၤ လၢအအဲၣ်ဘၢတၢ်တဂၤန့ၣ်နီၤ, ဒီးအဝဲန့ၣ် ယိၤပၢၤကီၢ်သ့ၣ်တဖၣ်န့ၣ် ဖီၣ်ဃာ်တံၢ်အီၤဒီးကွဲအီၤဒီး စံးအီၤလၢတၢ်စံးအလီၢ်န့ၣ်နီၤ, တၢ်သမံသမိးအလီၢ်န့ၣ် ဖးယံာ်ညါ တဘျီခံဘျီညါ ဘၣ်ဆၣ်သနာ်က့ အဝဲသမၢဝဲလၢတၢ်သးဝးတၢ်သံတဘျီညါ တဘၣ်ဃးဒီးသးဘၣ်လ့ၤတက့ၤန့ၣ်လီၤ. သးတသ့ၣ်ညါဘၣ် သးတကျၢၤဘၣ် တဘၣ်ဃးဒီးသးဘၣ်. အဃိသတးန့ၣ် ပှၤဟံးဃာ်အီၤတန့ၢ်ဘၣ်ဒီး ပှၤတထံၣ်အတၢ်အုၣ်ကီၤသးနီတမံၤဒံးဘၣ်န့ၣ်, အဝၤဃီဒီး အဝၤဖိသၣ်တဂၤလၢအမၤသံတၢ်န့ၣ် တတဲဖျါထီၣ်က့ဘၣ်အဃိသတးန့ၣ် အဝဲဟးဝ့ဟးဝီၤဝဲအိၣ်ဒီးတၢ်သဘျ့ဒံး, တဲဝဲသးခိၣ်သၣ်ခံဆါဒိၣ်မး သးအဲၣ်ဒိးမၤသံလိာ်သးကစၢ်သးတယုၢ်နီၤ, နမၤသံသးတူၢ်ဘၣ်တၢ်ယၢၢ် ခီဖျိလၢတၢ်မုာ်ဝဲတၢ်မုာ်ချုးန့ၢ်နၤလံအဃိ, တနၤတနၤ တနံၤတနံၤ နန့ၢ်ဘၣ်ဘိပှဲၤန့ၣ်ဒုး နဟဲကုၢ်ထီၣ်တၢ်လၢဟီၣ်ခိၣ်ချၢဃံဒုး အမုာ်ဘၣ်နၤမး ဘၣ်ဆၣ်လၢနကဘၣ်က့ၤတူၢ်က့ၤတၢ်ဒဲးဘးမး အဝဲဒၣ်ယတၢ်တဲကျၢၤသးတၢ်လီၤနီၤ, အတမ့ၢ်တၢ်လၢအဘီၣ်တလီၢ်ဘၣ်နီၤ, အဝဲအဝၤန့ၣ် ခဲလၢာ်ခဲဆ့ဒီး အဝၤဖိသၣ်န့ၣ် အိၣ်ဝဲဒၣ်နွံဂၤနီၤ, အပာ်ဒၣ်ယမံၤတဖျၢၣ်က့ၤနၤ လၢယိၤကျိာ်ယတၢ်ကကိးထီၣ်နီၤ, အဃိသတးန့ၣ် အိၣ်ဝဲဒၣ်ဖးမၤ ဖးအ့ ဖးအက့ ဖး black ဒီးဖး ကိးဝဲဒၣ်အ့ကဆါယၤနီၤ, နာ်က့ယဲဒၣ်တပာ်ဘၣ်မး တၢ်ခါန့ၣ်, အိၣ်လၢပှၤမံၤဒီးပှၤမံၤလီၤဂာ်လိာ်သးဒီဒူၣ်ဝဲ ဒီပုၢ်ဝဲၢ်သ့ၣ်နီၤ, လၢတၢ်န့ၣ်အဃိန့ၣ် ဖဲတနံၤညါအတီၢ်ပူၤန့ၣ် ဝဲဒၣ် တၢ်ရဲၣ်တၢ်ကျဲၤစးထီၣ်ဝဲအသးတခါကဒီးလၢ အဝဲဒၣ်အမိၢ်ပှၤသံတဂၤန့ၣ် ဖးအမၤအမိၢ်န့ၣ် ဃုန့ၢ်ဝဲပီၢ်ရီလၢကမၤစၢၤအီၤတၢ်ဂ့ၢ်တၢ်ကျိၤဝဲန့ၣ် ဘၣ်မနုၤလဲၣ် ပှၤခိၣ်ပှၤနၢ်ပှၤကဲယဲသးလီၢ်လံၤ ပှၤဃုသ့ၣ်ညါတၢ်ထီၣ်လၢယဲလီၢ်လံၤဒူၣ်န့ၣ် တနာ်ဝဲဒၣ်လၢ ပိာ်မုၣ်တဂၤအံၤ တဘၣ်ဃးဒီးတၢ်သံတဘျီညါ တနာ်ဝဲနီတဂၤဘၣ်. အဃိန့ၣ် ကဲထီၣ်ဝဲတၢ် ပတဲဒ်လဲၣ် တၢ်ဆိကမိၣ်အါထီၣ်တဘျုးပတီၢ်လၢ အဟံၣ်ဖိဃီဖိဒၣ်ဝဲ အဒ့မုၣ်ဧါ အဒ့ခွါဒီးအမိၢ်ဧါန့ၣ် ပီၢ်ရီတဂၤန့ၣ် ဟဲဒီးမၤစၢၤအီၤဒ်သိးလၢ ပှၤသံအဘူးအတံၢ်သ့ၣ်တဖၣ်ဃ့ထီၣ်ဝဲအသိး ဒီး ဃုသ့ၣ်ညါအဝဲအသိးန့ၣ် အဝဲဒၣ်အိၣ်ဒီး ပှၤ ပတဲဒ်လဲၣ် ဖဲ ပှၤလဲၤကွၢ်အဝၤစိာ်ခါန့ၣ် အဝဲလဲၤယ့နီၤ, အလဲၤယ့တၢ်ဘျးဘၣ်ပှၤအနၢ်န့ၣ် တၢ်ဘျးဘၣ်ပှၤအမဲာ်န့ၣ် ပှၤလၢ လဲၤဘူးလဲၤတ့ဒီးအီၤသ့ၣ်တဖၣ်လၢပှၤလၢအလဲၤဃုတၢ်ဒီးအီၤသ့ၣ်တဖၣ်န့ၣ် တၢ်ပိာ်မုၣ်တဂၤအံၤဟီၣ်လီၤ ထံၣ်အဝၤကၠိၣ်န့ၣ် ဟီၣ်န့ၣ်အမဲာ်ထံတလီၤဘၣ်နၤ ဒ်သိးဟီၣ်လိာ်ကွဲဟီၣ် ဆဲးဟီၣ်အသးတမျိုးန့ၣ်နီၤ အမဲာ်ထံဒီးတလီၤဘၣ် မ့ၢ်လံဒီး ပှၤတအိးထီၣ်အဝၤကၠိၣ်ဒံး သးဝၤလီၤတၢ်တဂၤအံၤ ဟီၣ်ဝဲထံၣ်ဃီန့ၣ် လဲၤကွၢ်ဝဲမးတထံၣ်ဝဲအမဲာ်သၣ်လီၤတံၢ်လီၤဆဲးဒံးဘၣ် တၢ်ဆဲးဒီးယီၢ်ကံၣ်ဃ့ပရ့တ့ၢ်လီၤန့ၣ် တဲဝဲဒၣ် အတၢ်သီခွဲးတဘိန့ၣ်လၢယီၢ်ဒ့လိၤန့ၣ် သးတိၢ်နီၣ်ဘၣ် တၢ်ကန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ဆိကမိၣ်လၢပီၢ်ရီ အဝဲတၢ်ပိာ်ခွါအမိၢ်ပီၢ်ရီအဂီၢ်က့ၤဒီး တၢ်ပိာ်ခွါအဘူးအတံၢ်သုးညိအဂီၢ်က့ၤန့ၣ် အဃိသတးန့ၣ် တၢ်တခါအံၤန့ၣ် ပှၤကမၤဝဲလီၤတံၢ်လီၤဆဲးလီၤနီၤ. ကဲ ဘၣ်မတၤဒ်လဲၣ်နီၤ တၢ်သံကွၢ်အိၣ်ထီၣ်ဝဲ ပှၤအါဂၤဟ့ၣ်ထီၣ်အတၢ်သံကွၢ်ဒီး အတၢ်ဆိကမိၣ် တၢ်ပဲာ်ထံနီၤဖးန့ၣ်နီၤ ဘၣ်မတၤဒ်လၢ အဝၤဘၣ်သံလဲၣ်နီၤ. မ့ၢ်ခီဖျိလၢ အဝၤဖိသၣ်တဂၤန့ၣ် သူၣ်ကဲသးကဲသူၣ်လီသးကွံဝဲ တၢ်ပိာ်မုၣ်တဂၤဒိၣ်တလၢအဃိ လဲၤမၤသံကွံာ်ဝဲ အတၢ်ဝၤသးပှၢ်န့ၣ်ဧါနီၤ. အဝၤသးပှၢ်န့ၣ် အဝဲဆဲးဃု လံာ်ဖျီသးအိၣ်မးလၢရူလၢတ့န့ၣ် ဘၣ်ဘျီးဘၣ်ဒါဘၣ်လီၢ်ဘၣ်စး တကံၢ်ဒံးဘၣ်ဆၣ်နာ်က့ အဖိတအိၣ်ဒီးတၢ်ပိာ်မုၣ်တဂၤဒံးဘၣ် ဘၣ်ဒီးတဟံးဝဲဒံးဘၣ်. ဒီး ပတရၢးကွၢ်ဝဲန့ၣ် တၢ်အါမးခၣ် အတၢ်အိၣ်မူ လုၢ်အပှ့ၤနီၤ ဒ်သိးယသးသမူလုၢ်ပှ့ၤ နကလဲၤတ့ဒီး company ဖျၢၣ်တဖျၢၣ်လၢၤလၢ အဟံးနၤ သးသမူလုၢ်ပှ့ၤမး ယမ့ၢ်သံန့ၣ် တလါန့ၣ် ယကဘၣ်ဟ့ၣ်ထဲထဲ မ့ၢ်လၢမးတနံၣ်န့ၣ် ယကဟ့ၣ် ယဘၣ်ဟ့ၣ်ထဲ ဘၣ်ဆၣ်ယမ့ၢ်သံန့ၣ် ယကဘၣ်န့ၢ်က့ၤစ့ထဲလဲၣ် ပှၤလၢအိၣ်လီၤတဲာ်ယလီၢ်ခံဒူၣ်န့ၣ် ဘၣ်န့ၢ်က့ၤစ့ထဲလဲၣ် အါမးခၣ် အလုၢ်အပှ့ၤအသးသမူလုၢ်ပှ့ၤမး. အန့ၣ်တၢ်ပိာ်ခွါတဂၤအံၤ လဲၤမၤဝဲဒၣ်န့ၣ် အါမးခၣ်အလုၢ်အပှ့ၤ အတၢ်အိၣ်မူအလုၢ်အပှ့ၤ သးသမူလုၢ်ပှ့ၤန့ၣ် အမ့ၢ်သံန့ၣ် ကဘၣ်န့ၢ်ဝဲစ့တကကွဲၢ်ဒီးခံကလီၢ် လၢတၢ်တကကွဲၢ်ခံကလီၢ်ပူၤန့ၣ် အဝၤန့ၣ်ကွဲးဝဲလီၤတံၢ်လီၤဆဲးလၢ ကဟ့ၣ်ဝဲဒၣ်အမိၢ်န့ၣ်တဝၢ် ဒီးကဟ့ၣ်ဝဲဒၣ်အမါလၢနီၢ်ဖီန့ၣ်တဝၢ်စ့ၢ်ကီးန့ၣ်လီၤ. တဂၤတဝၢ်ဒီးတဂၤဒီးဃုကလီၢ်မးနီၤ တၢ်တကကွဲၢ်ခံကလီၢ်ဒီး တဂၤဃုကလီၢ်ဒီးန့ၢ်ဆီဆီလီၤ တကးဒံးဘၣ်ဒီး တၢ်ထူးတၢ်တီၤလၢကျိၣ်စ့လၢအိၣ်လၢ bank အပူၤသ့ၣ်တဖၣ် အိၣ်စ့ၢ်ကီးဒီး ပတဲဒ်လဲၣ်ဒီးကါလိၣ်ကါမ့ၢ်ဂ့ၤဒီး စကဲးမ့ၢ်ဂ့ၤ ဒီးဖဲထူမတၤမ့ၢ်ဂ့ၤ တၢ်ထူးတၢ်တီၤဝဲန့ၣ် ပှၤတရၢးကွၢ်ဝဲလၢဘၣ်သ့ၣ်သ့ၣ်တၢ်ပိာ်မုၣ်တဂၤ ကကဲထီၣ်ဘၣ်ဖုးတၢ်သူၣ်လီသးကွံ ဒီးမၤသံအဝၤသးတူၢ် မၤသံအဝၤန့ၣ် တမ့ၢ်ဘၣ်ဟံးန့ၢ်ပှၤစုလၢကါဃၢၤဒီးမၤသံအဝၤ အဝဲန့ၣ် ပှၤကိးဂၤဒဲးနာ်ဝဲဒီး ပၢၤကီၢ်န့ၣ် တရၢးကွၢ်ဝဲလၢတၢ်ကလိၤမုၢ်ဆၢညါန့ၢ်အီၤကါန့ၣ် ဘၣ်ဆၣ်တၢ်ပိာ်မုၣ်တဂၤအံၤ တအၢၣ်လီၤဘၣ်အဃိသတးန့ၣ် ပှၤဟံးဃာ်ကိးဃာ်အီၤတန့ၢ်ဘၣ် ဟံးဃာ်ကိးဃာ်အီၤတန့ၢ်ဘၣ် ဒီးတၢ်လီၤဆီဘၣ်ပှၤဟံၣ်ဖိဃီဖိ ပှၤသံအဟံၣ်ဖိဃီဖိ အဝဲဒၣ်ဖးမၤအမိၢ်မ့ၢ်ဂ့ၤ အပုၢ်ဒ့ခွါမ့ၢ်ဂ့ၤ အပုၢ်ဒ့မုၣ်မ့ၢ်ဂ့ၤန့ၣ် တၢ်လီၤဆီဘၣ်အီၤလၢ တထံၣ်ဃီဃီလၢသ့ၣ်ညါဝဲ လၢဖးမၤန့ၣ်သံလံန့ၣ် စီၤမၤန့ၣ်သံလံတဘျီဃီန့ၣ် ဝဲဆဲးဖိဝဲဒၣ်လၢအမိၢ်အိၣ်တထံၣ်ဃီ တဲဝဲဒၣ်တၢ်ဂ့ၢ်တခါအံၤနီၤ bank book န့ၣ် บัญชีธนาคาร ကၠီတဲကိးဝဲ bank book တဘ့ၣ်အလီၤမၢ်လံ အဃိသတးန့ၣ် ယကဘၣ်လဲၤမၤက့ၤလၢသီ အဃိသတးန့ၣ်နီၤ ဟ့ၣ်လီၤယၤတၢ်ခွဲးတၢ်ယာ် ဟ့ၣ်လီၤယၤတၢ်ခွဲးတၢ်ယာ်ဒီး စ့လၢဖးမၤမၤဝဲအတၢ်အိၣ်မူအသးသမူအါမးခးတခါအံၤန့ၣ် ကဘၣ်န့ၢ်ဝဲဒၣ် တကကွဲၢ်ဒီးခံကလီၢ်န့ၣ်နီၤ စဲလီၤန့ၢ်ယၤလံ အဝဲဆဲးဖိလၢပှၤမိၢ်န့ၣ် စဲလီၤန့ၢ်ယၤလံ ဒီးဟ့ၣ်လီၤယၤတၢ်ခွဲးတၢ်ယာ်ဒ်သိးလၢ ယဟ့ၣ်နၤတၢ်စိတၢ်ကမီၤလၢနကကွၢ်ရဲၣ်ကျဲၤက့ၤတၢ်ထူးတၢ်တီၤဒီးကျိၣ်စ့သ့ၣ်တဖၣ်လၢနစုပူၤလီၤန့ၣ် အဝဲဃ့ကဲထီၣ်အခၢၣ်စးလၢကကျဲၤအဝၤအခိၣ်ပှ့ၤဒီး အတၢ်ထူးတၢ်တီၤလၢအအိၣ်လီၤတဲာ်သ့ၣ်တဖၣ်န့ၣ်နီၤ အဝဲဒၣ်န့ၣ် ဃ့ကဲထီၣ်ဝဲဒ်န့ၣ်အဃိသတးန့ၣ် တၢ်န့ၣ် တၢ်ဘျးဘၣ်ဝဲပှၤနၢ်ထံၣ်ဃီန့ၣ်နီၤ တၢ်ဘျးဘၣ်ပှၤနၢ်ဘျီဒီး ပှၤဃုဝဲပီၢ်ရီန့ၣ် ဘၣ်ဆၣ်သနာ်က့နီၤ ယိၤပၢၤကီၢ်န့ၣ် စံးကလဲၣ်ကလဲၣ်နာ်က့ တၢ်ပိာ်မုၣ်တဂၤအံၤ သမၢဝဲဒီးတအဲၣ်ဒိးထးခိၣ်ဘၣ် အဃိန့ၣ် ပၢၤကီၢ်ဘၣ်မနုၤလဲၣ် ပၢၤကီၢ်တဖီၣ်ဒံးဘၣ်န့ၣ် တဖီၣ်ဒံးဘၣ် ဖီၣ်တသ့ဘၣ်လၢတၢ်အုၣ်သးတအိၣ်ဘၣ်န့ၣ်နီၤ တအိၣ်လီၤတံၢ်လီၤဆဲးလၢအဝဲဘၣ်ဃးဘၣ်န့ၣ် သ့ၣ်ညါလၢအအိၣ်လၢဟံၣ်ပူၤဒီး ပှၤဟဲဖီၣ်န့ၢ်အဝၤဒီး အဝဲတဲဝဲလၢသးတသ့ၣ်ညါဘၣ် ဒီးအၢၣ်လီၤဝဲဒၣ်ကစီဒီလၢသးမ့ၢ်ပှၤပိာ်မုၣ်တဂၤလၢအမၤကမၣ်တၢ် အအဲၣ်ဘၢအဝၤ အပိာ်ဒီးပိာ်ခွါအါအါဂီၢ်ဂီၢ်အဃိန့ၣ် အၢၣ်လီၤဝဲကဒၣ်ယၢၢ်နီၤ သးဝဲဒၣ်သးမ့ၢ်ပှၤပိာ်မုၣ်တဂၤလၢတဂ့ၤဘၣ် လၢ social သ့ၣ်တဖၣ်ကကွၢ်သးဒ်လဲၣ်ဒ်လဲၣ်န့ၣ် အဝဲန့ၣ်အဘၣ်လီၤ. ဒီးဘၣ်ဆၣ်သနာ်က့သးဝၤတၢ်သံတခါအံၤနီၤ ပှၤဟဲထုးဘၣ်ဃးဃုာ်ဒီးသးန့ၣ် သး တူၢ်လိာ်တသ့ဘၣ်ဝဲန့ၣ် သမၢဝဲခါတံၢ်တံၢ်ယဲလီၤနၤဧၢ မုၢ်ပှၢ်တဘ့ၣ် တၢ်ဂ့ၢ်န့ၣ် တၢနီၤ ပကတဲတကွၢ်နီၤ ပၢၤကီၢ်ဟံးဃာ်ပၢၤဃာ်တၢ်ဂ့ၢ်န့ၣ် တတၢၢ်ကွံာ်နီတထံၣ်ဒံးဘၣ်. တၢ်ဂ့ၢ်န့ၣ်တၢတခါန့ၣ် မ့ၢ်ဝဲဒၣ်တၢ်ပိာ်ခွါတဂၤအံၤ သူၣ်ကွံသးကွံဝဲပိာ်မုၣ်တဂၤဒိၣ်တလၢဒီး လဲၤမၤသံဝဲလီၤ. တၢတထံၣ် ခံထံၣ်န့ၣ် ပိာ်မုၣ်တဂၤအံၤ မၢဝဲတၢ်ပိာ်ခွါတဂၤအံၤ မ့တမ့ၢ်ကွဲးန့ၢ်ကလံၤန့ၢ်ဝဲတၢ်ပိာ်ခွါတဂၤအံၤ လၢကမၤသံကွံာ်အဝၤဒီး ပကအိၣ်ဃုာ်ဘၣ်ဒၣ်ဝဲလၢတၢ်သဘျ့အပူၤ ယိၤပၢၤကီၢ်န့ၣ် ဟံးဃာ်ဝဲတၢ်ဂ့ၢ်သၢထံၣ်တထံၣ်န့ၣ် ခီဖျိလၢကျိၣ်စ့လၢသးသမူအခိၣ်ပှ့ၤဒိၣ်အဃိန့ၣ် တၢ်ပိာ်မုၣ်တဂၤအံၤ ကဘၣ်ဘၣ်ဃးဝဲဒၣ်န့ၣ်လီၤ. အဝဲန့ၣ်တၢ်သၢထံၣ်လွံၢ်ထံၣ်အံၤန့ၣ် ပှၤတတၢၢ်ဝဲပှၤတပဲကွံာ်လၢတၢ်ချၢဒံးဘၣ်, အခီပညီတၢ်ဂ့ၢ်တစ့ဒံးဘၣ်. ပၢၤကီၢ်န့ၣ် မၤဝဲဒၣ်ကယီကယီလီၤခါန့ၣ် တဖီၣ်ဒံးဘၣ် တၢ်သ့ၣ်ညါဝဲတၢ်ပိာ်မုၣ်တဂၤအတၢ်အိၣ်တၢ်ဆိးလီၢ်လီၤတံၢ်လီၤဆဲး, မ့ၢ်တၢ်ပိာ်ခွါတဂၤတၢ်အိၣ်တၢ်ဆိးလီၢ်န့ၣ် လၢဝဲဒၣ်ကီၢ်ဆၣ်ဆးဆၢသီန့ၣ်နီၤ. လၢတၢ်န့ၣ်အဃိန့ၣ် ပှၤထံဖိကီၢ်ဖိအပှၤကမျၢၢ်ဒီဒူၣ်ဟဲဒီး တဲဆါဝဲတၢ်ပိာ်မုၣ်တဂၤဒီး မ့ၢ်ဆိၣ်ဝဲမ့ၢ်သ့ၣ်ညါဘၣ် ကလးပာ်လၢ social အပူၤန့ၣ် အဝဲဃီဒီး ခိၣ်သၣ်ဃံဆါဒီးဝဲ ကမ့ၢ်တၢ်ဃုထၢလၢအကတၢၢ်တဘျီလီၤ သးတအဲၣ်လၢသးဝၤဘၣ်, အဝဲန့ၣ် နကနၣ်အီၣ်ကဲယၤ တအဲၣ်လၢၤဘၣ်နာ်က့ တၢ်အိၣ်ပာ်ဒီဒူၣ်ဒီထၢလံဒီး နီၢ်ကီၢ်ဒီး တၢ်ဂ့ၢ်တခါဒီး ဒီပုၢ်ဝဲၢ်သ့ၣ်နီၤ ကတဲမးလၢ မ့မ့ၢ်လၢပဆိကမိၣ်ဒီး တၢ်လၢပှၤနီၢ်ဒီမါဝၤန့ၣ် အသးကဘၣ်တီလိာ်သး မ့ၢ်တုၤလၢနအဲၣ်ဘၢနဝၤကန့ၣ် ဘူၣ်ဒီးနမၤသံနဝၤဘူၣ်ဒါခီနီၤ, ဘူၣ်ဒါခီ အအံၤန့ၣ် တၢ်ဂ့ၢ်န့ၣ် တကတၢၢ်ဒံးဘၣ် ဂိၤမီၣ်တကိးနီၤ. ပၢၤကီၢ်န့ၣ် သိၣ်တၢ်ဆၢကတီၢ်ဒ်သိးလၢပှၤတဂၤအံၤ ပှၤတဲဆါအီၤ မ့ၢ်အါ မ့ၢ်အါထီၣ်အါထီၣ်အါထီၣ် ဟးတပူၤဒီး ပှၤဆိၣ်လဲၤပှ့ၤအီၣ်တၢ်ဒီးပှၤဒူ ပှၤတဆါန့ၢ်အီၤ အါထီၣ်အါထီၣ်လီၤန့ၣ် အဝဲကအၢၣ်လီၤဘၣ်ဖုးအတၢ်ကမၣ်နီၤ. ပၢၤကီၢ်န့ၣ် မၤတၢ်သ့မး ပှၤဒူၣ်န့ၣ်အိၣ်ဒီး psychology ကနးလီၤနီၤ. ပှၤထီၣ်လၢယဲလၢဃုသ့ၣ်ညါတၢ်ဒီး ပှၤလၢသမံသမိးတၢ်သ့ၣ်တဖၣ်န့ၣ်နီၤ ဘၣ်ဆၣ်န့ၣ် တၢ်ပိာ်မုၣ်တဂၤ တလီၣ်ဖျါထီၣ်ဝဲအတၢ်ကမၣ်လၢအဖျါနီတမံၤဘၣ်. နာ်က့ပှၤလၢအထံၣ်ဝဲဒီး ဟဲထီၣ်အုၣ်သးဒီးအိၣ်ကစီဒီလံ. ဘၣ်ဆၣ်တုၤလၢနတအၢၣ်လီၤဒံးဘၣ်တဘျီဃီန့ၣ် ပှၤဟံးဃာ်နၤတသ့က့ဘၣ်နီၤ. ဒီးပှၤတထံၣ်လၢနမၤတၢ်ကမၣ်က့ဘၣ်. မ့မ့ၢ်လၢပှၤလွံၢ်ဂၤယဲၢ်ဂၤန့ၣ် ပှၤထံၣ်လၢအမၤတၢ်ကမၣ် အပၣ်ဃုာ်လၢ CCTV အ camera ပူၤ ပှၤလူၤဆဲးဝဲအဃိသတးန့ၣ် ပှၤဟံးန့ၢ်ဝဲအတၢ်ကမၣ်သ့, ဒီးလီၤဆီဒၣ်တၢ်ပှၤလၢအမၤသံတၢ်တဂၤန့ၣ် အၢၣ်လီၤဝဲလၢသးမၤတဂၤလီၤ. နမၤတဂၤဒီးပှၤတနာ်ဘၣ်, က့ၤမၤသံကဒါက့ၤဝဲလၢတၢ်ချၢန့ၣ် နကစၢထီၣ်ဒီးပှၤကဂဲၤပျုၢ်ဂဲၤဆှးဒ်သိးယတဲမုၢ်ကီၢ်န့ၣ်နီၤ. အဃိသတးန့ၣ်နီၤ တၢ်ဂ့ၢ်လၢပၢၤကီၢ်တရၢးကွၢ်ဝဲဒီး ဆိကမိၣ်ထံဝဲဒၣ်န့ၣ် ဘၣ်မတၤဒုလဲၣ်လၢတၢ်ပိာ်မုၣ် ပှၤမၤသံတၢ်တဂၤလၢအမ့ၢ်ဆၣ်က့ၤတဂၤန့ၣ် အသ့ၣ်ညါဝဲတၢ်ပိာ်ခွါတဂၤ စံၣ်ထီၣ်စံၣ်လီၤအဆၢကတီၢ်ဂ့ၤလဲၣ် ဒီးအအိၣ်ဒၣ်လၢ village နီၤ ကိးဝဲဒၣ်သဝီလၢဝ့ၢ်ပူၤန့ၣ် အိၣ်ဒီးသဝီသဝီနီၤ နကဝၢ်နုာ်လီၤ နလဲၤငါအိၣ်ဒီးလၢသဝီပူၤန့ၣ် အိၣ်ဒီးပှၤပၢၤတၢ်ဖိသ့ၣ်တဖၣ် နသီခွဲးမ့ၢ်တအိၣ်ဘၣ်န့ၣ် နကလဲၤဝၢ်ဃီၤန့ၣ် နဝၢ်ဃီၤတန့ၢ်ဘၣ် ကြဲးတအိးထီၣ်န့ၢ်နၤဘၣ်. အဃိန့ၣ် သီခွဲးပှဲၤဘိလဲၣ်တသ့ၣ်ညါဘၣ် နီၢ်ကီၢ်ကၢ်န့ၣ် ဝဲ village အကစၢ်န့ၣ် ဟ့ၣ်လီၤဝဲသီခွဲးန့ၣ်တဘ့ၣ်လီၤ. နမ့ၢ်အဲၣ်ဒိးလိၣ်အါထီၣ်သီခွဲးန့ၣ် ဘၣ်လဲၤပှ့ၤန့ၢ်တဘိန့ၣ်တပီၢ် 50 အဃိသတးန့ၣ် ဒီးပှၤတရၢးကွၢ်ဝဲန့ၣ် ဘၣ်မတၤဒုလဲၣ်လၢသီခွဲးဟံၣ်နုာ်လီၤလၢသဝီတဖျၢၣ်န့ၣ်အပူၤလၢဝ့ၢ်ပူၤန့ၣ် ဘၣ်မနုၤလဲၣ်လၢလဲၤအိၣ်လၢပှၤမၤသံတၢ်အလိၤတဘ့ၣ်စ့ၢ်ကီးလဲၣ်န့ၣ် မတၤတဂၤဟ့ၣ်အီၤလဲၣ်ဒီး မတၤတဂၤကအိၣ်ဧါ အိၣ်ဝဲဒၣ် နီၢ်ဖီပှၤလၢအအဲၣ်ဘၢတၢ်ဒီးအသူၣ်အါသးအါတဂၤန့ၣ်နီၤ ပမ့ၢ်တဲန့ၣ်ပှၤ မ့ၢ်တဲတမုာ်ဘၣ် ပှၤမၤတၢ်ကမၣ်ဒီး တၢ်မ့ၢ်ဒၣ်ကဲတၢ်ကစီၣ်တခါလၢ ယတဲဒီး ယအဲၣ်ဒိးဟဲပဲာ်ထံနီၤဖးအီၤဒိၣ်ဆံးက့နီၤ. ဒီးတၢ်လၢအဒုးအိၣ်ထီၣ်ပၢၤကီၢ်တၢ်ဆိကမိၣ်တခါန့ၣ် တုၤလၢ ပသ့ၣ်ညါတၢ်ပိာ်ခွါတဂၤန့ၣ် သံန့ၣ် အဝဲအမါန့ၣ် တဲညီဝဲဘၣ်မဲာ်နၤ တဲဝဲဒၣ် အနၣ်ရံၣ် 16 မံးနံးန့ၣ် သးဝၤလီၤမၢ်န့ၣ် အသ့ၣ်ညါဝဲဒၣ်န့ၣ်တံၢ်ဧါနီၤ. အသ့ၣ်ညါဝဲအဃိန့ၣ် ပှၤတရၢးဒုး အကဘၣ်မၤသကိးတၢ်နီၤ. အဝဲန့ၣ်ကဘၣ်မ့ၢ်တၢ်သူၣ်လီသးကွံက့ၤအဝၤခိၣ်ပှ့ၤသ့ၣ်တဖၣ်ဒီး အလိၣ်အကါသ့ၣ်တဖၣ်ဒီး အတၢ်ထူးတၢ်တီၤအကျိၣ်အစ့လၢ bank ပူၤသ့ၣ်တဖၣ်န့ၣ် အဝဲန့ၣ်တၢ်တရၢးကွၢ်ဝဲကန့ၣ် လီၤတံၢ်လီၤဆဲးလီၤ. ယဆိကမိၣ်ပီၢ်ရီမ့ၢ်သးအီၤတပှၢ်တၢၢ်လၢထီၣ် လၢစံၣ်ညီၣ်ကွီၢ်မဲာ်ညါဒီး ယဆိကမိၣ်ဒီးအဝဲ အတအၢၣ်လီၤဘၣ်မး မ့မ့ၢ်လၢအအၢၣ်လီၤဝဲန့ၣ် အတၢ်ကမၣ်လၢအဒိၣ်န့ၣ် ပှၤကလီၤဆံးန့ၣ်ဒီး ကမၤလီၤဆံးဒံး ခီဖျိလၢနတမၤဘၣ်တၢ်ကမၣ်နီတမံၤဘၣ်အဃိ နီတဘျီဘၣ်အဃိ, ခီဖျိလၢတအၢၣ်လီၤဘၣ် မ့ၢ်တုၤလၢပှၤသ့ၣ်ညါဘျီ ပှၤကဟ့ၣ်အီၤတၢ်ကမၣ်ဒီးပှဲၤပှဲၤကဒါယၢလီၤ. မ့မ့ၢ်ပှၤလွံၢ်ဂၤယဲၢ်ဂၤလၢ ပှၤလွံၢ်ဂၤလၢဘၣ်တၢ်ဖီၣ်ကၢၤဃာ်အီၤလၢ ပှၤထံၣ်အီၤလၢ CCTV အပူၤန့ၣ် အဝဲခွံခိၣ်မ့ၢ်ဘျ့ဒီး အတၢ်မ့ၢ်တဘၣ်ဃးဘၣ်ဒီး ပှၤကပျးထီၣ်အီၤဒၣ်သး, မ့မ့ၢ်လၢပှၤမၤသံတၢ်ဒီး လီၤတံၢ်တၢ်အၢၣ်လီၤဝဲလံလၢ သးမၤသံယၤန့ၣ်ဒီး ခီဖျိလၢသးသူၣ်လီသးကွံဘၣ်တၢ်ပိာ်မုၣ်တဂၤဒိၣ်တလၢအဃိသတးဒီး သးလဲၤမၤသံကွံာ်အဝၤ ဒ်သိးလၢသးကအိၣ်ဃုာ်က့ၤဒၣ်ဝဲလၢတၢ်သဘျ့ပူၤ အဝဲန့ၣ် ပှၤအုၣ်သးအါဂၤလၢပှၤနွံဂၤကျါလၢအဝၤကျါန့ၣ် ပှၤဖုသလၣ်တနီၤနီၤအိၣ်ဒီး အမါယဲဒီး အမါကလီၤဖးဒီး ဃ့လီၤဖးဒီး တုၤမ့ၢ်တၢ်ကစီၣ်ပၢဒီး သ့ၣ်ညါသ့ၣ်ခိးလီၤတံၢ်လီၤဆဲးဘျီန့ၣ် တထံၣ်ညါန့ၣ် အမါန့ၣ် အဝဲ အနၢ်ပၢၢ်က့ၤ အကစၢ်ဝၤလၢ တၢ်ပိာ်မုၣ်တဂၤလီၢ်ခၢၣ် အလူၤကွဲန့ၢ်လွဲန့ၢ် တၢ်နအိၣ်ဒီးနတၢ်ပဲာ်ပဲာ်တဘ့ၣ်န့ၣ် တတဲမးမးအတကိးဖးဆူၣ်ညါနီၤ တၢ်လၢခူပူၤဝ့ၢ်ပူၤယါန့ၣ်ဒၣ် ပှၤမၤအိၣ်နာ်က့ သ့ၣ်ဂ့ၤ နလဲၤဒိးလီၤန့ၢ်ပှၤညီ နဃ့ဟ့ၣ်ပှၤညီဒီး ပှၤတမၤဘၣ်ဒီး အိၣ်လၢစှၤလီၤအသးနီၤ မ့ၢ်ဒ်သိးယၤမတၤဒ်လဲၣ်ဒီး ယတမၤဘၣ်မး တၢ်ယမၤအိၣ်လံ ပတဲတကွၢ်ဒိမး ဘၣ်သ့ၣ်သ့ၣ်န့ၣ် နတတိၢ်ချုးက့ဘၣ်အီၤ ဒီပုၢ်ဝဲၢ်သ့ၣ်ဧၢနီၤ တၢ်လၢ ခူပူၤဝ့ၢ်ပူၤညါန့ၣ် တၢ်ပှၢ်တၢ်လ့ပစီအါ နမဲာ်ချံန့ၣ် နကွၢ်တပူၤဒီး တၢ်ဃံတၢ်လၤ နကွၢ်တကျါဒီးတၢ်ဃံတၢ်လၤ ဒီးလၢတၢ်မၤအလီၢ်ဖဲအလဲၤဝဲတတီၤတတီၤန့ၣ် နီၢ်ဖီလဲၤတတီၤတတီၤန့ၣ် ကဲထီၣ်မးအဝၤတဂၤတဂၤန့ၣ်လီၤ. ပှၤမၤတၢ်ကစီၣ်တဒူၣ်န့ၣ် ပှၤကမၢကမၣ်ဒီး ကဲထီၣ်မးတၢ်ဘ့ၣ်တဆှၣ်ကုတဆှၣ်လၢအဝဲသ့ၣ်အဂီၢ်လီၤ တဲဝဲဒၣ် ယက report ညီကန့ၣ်နီၤ အဝဲဒၣ် ပတဲဒ်လဲၣ်နီၤ တၢ်ကစီၣ်သအုးသပှီၤအခါန့ၣ် ကဲထီၣ်သးဒီး ပှၤကိးဂၤဒဲး လူၤကနၣ်ဝဲ လူၤကနၣ်ထံဝဲဒီး အဲၣ်ဒိးသ့ၣ်ညါဝဲ ဒီးတနီၤနီၤန့ၣ် ပှၤသးဆါဝဲဒိၣ်မး မ့မ့ၢ်လၢပိာ်မုၣ်တကပၤန့ၣ်အီၤ သးဆါဝဲတၢ်ပိာ်မုၣ်တဂၤဒီး မ့ၢ်အတဲဝဲဒ်ပှၤနကနၣ်တဘူၣ်နၢ်တကဲက့ဘၣ်နီၤ အဝဲဒၣ်ပၢၤကီၢ်န့ၣ် ဆိကမိၣ်ဒွးဝဲဒၣ်လၢ အသးလီတၢ်ထူးတၢ်တီၤ တထံၣ်န့ၣ် အဝဲဒုးအိၣ်ထီၣ်တၢ်ဆိကမိၣ်ဒီးတၢ်ဃုသ့ၣ်ညါအသကွီၢ်န့ၣ် သးလီတၢ်ထူးတၢ်တီၤအဝၤခိၣ်ပှ့ၤအဃိသတးန့ၣ် ကူၣ်သံက့ၤအဝၤ ဒီးခီဖျိလၢတၢ်ထူးတၢ်တီၤကျိၣ်စ့ ကန့ၢ်ဝဲဃုကလီန့ၣ် ထဲလၢစ့လီၤန့ၣ် တဘၣ်ဃးဒီးစ့လၢ bank ပူၤဘၣ် ဒီးတၢ်ထူးတၢ်တီၤလၢကၢ်ခိၣ်ကၢ်ဃၢၤသ့ၣ်တဖၣ်နီၤ ဒီး ခီဖျိလၢတၢ်တဘျဲဘၣ်အီၤဘၣ်အဃိန့ၣ် ကမၤဆဲးဝဲဆူညါဒီး ဘၣ်ယိၣ်ဝဲလၢအဝၤကသ့ၣ်ညါနီၤ ပၢၤကီၢ်န့ၣ် အဝဲဒုးအိၣ်ထီၣ် တၢ်ဃုသ့ၣ်ညါအသကွီၢ်သ့ၣ်တဖၣ်နီၤ ဒီး တၢ်ပိာ်မုၣ်တဂၤန့ၣ် အၢၣ်လီၤဝဲလၢအမ့ၢ်ပှၤလၢအသးအါ ဒီးတအၢၣ်လီၤဝဲလၢ အဝၤတၢ်သံန့ၣ် တဘၣ်ဃးဒီးသးဘၣ်နီၤ အဝဲတဘၣ်ဃးဒီးသးဘၣ်ဒီး တဲဝဲဒ်န့ၣ် တအၢၣ်လီၤဝဲလၢဘၣ်ဃးဒီးအီၤဘၣ်နီၤ အဝဲန့ၣ်ခဲအံၤန့ၣ် အဝဲအိၣ်ဒံးဝဲလၢတၢ်သဘျ့ပူၤဒီး တဘၣ်တၢ်ဖီၣ်တၢ်စၢအီၤဒံးဘၣ်နီၤ ဒီးပှၤမၤသံတၢ်တဂၤန့ၣ် တဲဝဲဒၣ်လၢ သးမၤသံတဂၤလီၤ ခီဖျိလၢသးတၢ်အဲၣ်တၢ်ကွံ သးသူၣ်ကွံသးကွံတၢ်ဒိၣ်တလၢအဃိနီၤ ဒီးဆူမဲာ်ညါန့ၣ် ဘၣ်ဆၣ်ပၢၤကီၢ်န့ၣ်တနာ်ဝဲဘၣ်နီၤ ဒီးပိာ်ခွါပှၤသံအဘူးအတံၢ်သ့ၣ်တဖၣ်န့ၣ် တနာ်ဝဲဘၣ်နီၤ ဒီးဟံးန့ၢ်ဝဲဒၣ်တၢ်ပိာ်မုၣ်တဂၤအ phone န့ၣ် အိၣ်ပှဲၤဖျၢၣ်လဲၣ်န့ၣ် ဟံးန့ၢ်ဝဲ က့ၤဆီၣ်ကွၢ်က့ၤဝဲဒၣ် delete ကွံာ်ဘၣ်ဆၣ်သနာ်က့န့ၣ် ပှၤကူၣ်ကဒါက့ၤဝဲဒၣ်န့ၣ် ပှၤဃုကဒါက့ၤဝဲလၢ computer ပူၤန့ၣ် ပှၤသ့ၣ်ညါဝဲခဲလၢာ် နကတိၤတၢ်ဒီးမတၤတဂၤလဲၣ် လၢ line ဧါ လၢလံာ်မဲာ်ဖျၢၣ် လၢတၢ်စံးတၢ်ကတိၤတၢ်ကလုၢ်ဧါ နဆဲးလၢ phone ဧါနီၤ အဝဲန့ၣ်မ့ၢ်တၢ်လၢ အကဲထီၣ်သးလၢကီၢ်ကၠီၣ်တဲၣ်ပူၤ ဒီးပှၤလွံၢ်ဂၤန့ၣ် ကတဲအါထီၣ်တစဲးနီၤ ပၢၤကီၢ်ဟ့ၣ်အီၤတၢ်ကမၣ် ပတဲယလဲၣ် ကၠီၣ်တဲၣ်ကဝဲ กล่าวหา โดนข้อกล่าวหา န့ၣ် တမ့ၢ်လၢ အဝဲဒၣ် ပှၤဆၢတဲာ်တၢ်ကမၣ်လီၤတံၢ်လီၤဆဲးဒံးဘၣ် ဘၣ်ဆၣ်သနာ်က့ ပှၤဟံးဃာ်ကိးဃာ်အီၤန့ၣ် ပှၤဟ့ၣ်အီၤတၢ်ကမၣ်လၢပှၤလွံၢ်ဂၤန့ၣ် ခီဖျိလၢ နတမျၢ်ပှၤကညီအဃိ နဟံးန့ၢ်ပှၤတၢ်ထူးတၢ်တီၤ တုၤလၢဖီၣ်ယဲန့ၣ် တၢ်ထူးတၢ်တီၤအိၣ်လၢလိၤဒီး ဝဲဟံးန့ၢ်ဝဲန့ၣ်နီၤ မ့ၢ်ကျိၣ်စ့ဧါ မ့ၢ် ပတဲဒ်လဲၣ် မ့ၢ်ဖဲထူမ့ၢ်လံၤဘၣ်ဝဲဧါ ဒီး phone လၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်ဒီး ပှၤဟံးဝဲနတၢ်န့ၣ်နီၤ ဒီး န ပတဲယလဲၣ် မၤဆူၣ်မၤကၠီၤပှၤအသးနီၤ မၤဘၣ်ထံးဘၣ်ဒိပှၤအသး ဟံးဃာ်ကိးဃာ်ပှၤကညီ အတၢ်သဘျ့နီၤ ဒီးမ့မ့ၢ်ပှၤမၤသံတၢ်တဂၤတဒု လီၤတံၢ်လီၤလၢအဝဲမၤသံဝဲ ဒီးမၤသံဝဲဒီး အၢၣ်လီၤဝဲကဒါယဲလၢမၤသံဝဲ ဒီးတအိးထီၣ်ထးခိၣ်လၢ တၢ်ပိာ်မုၣ်အမါ အမါတဂၤအံၤ မၢယမၤသံတအဲၣ်ထီၣ်ထးခိၣ်ဒ်န့ၣ်ဘၣ်. အဃိသတးန့ၣ် ပမ့ၢ်ဆိကမိၣ်ပဲာ်ထံနီၤဖးက့ၤတစဲးဖိနီၤ. တၢ်မုၢ်နံၤမုၢ်သီလဲၤထီၣ်လဲၤထီ social လဲၤထီၣ်လဲၤထီ တၢ်ကီတၢ်ခဲဒီးအါထီၣ် တၢ်လဲၤထီၣ်လဲၤထီဒီးအါထီၣ် ပှၤအါဂၤကအိၣ်ဘၣ်ဖုးဒီးတၢ်သူၣ်ကွံသးကွံလီၤဆီဒၣ်တၢ်နီၢ်ဖီတဂၤအံၤ တၢ်ပိာ်မုၣ်တဂၤအံၤ ခီဖျိလၢအဝၤအါဃိန့ၣ် အဝဲရဲၣ်လီၤကျဲၤလီၤက့ၤတၢ်ဆၢကတီၢ်တဘၣ်ဘၣ်အဃိဧါန့ၣ် ဝၤတဂၤဒီးဝၤယဲ နအိၣ်ဃုဆိဃု 17 နံၣ်တီပူၤ နမါပီဒီးပိာ်မုၣ် ပိာ်ခွါ ဃုဂၤ နွံဂၤဃုဒီးနၤန့ၣ် တသ့ၣ်ညါဘၣ်န့ၣ် မ့ၢ်လိၣ်လၢအအဲၣ်မါဒိၣ်တလၢက့အဃိဧါနီၤ, မ့ၢ်လိၣ်လၢအဝဲပာ်ကဲအမါ ပာ်လုၢ်ပာ်ပှ့ၤအမါတၢ်သဘျ့အဃိဧါ တဃုသ့ၣ်ညါဝဲဘၣ်အဃိဧါဒီး တတဲထီၣ်ပိာ်ထီၣ်ဝဲဘၣ်, ဒီးဘၣ်ဆၣ်သနာ်က့လၢ သးသမူအလုၢ်ပှ့ၤပူၤလၢအဝဲလဲၤတ့ဝဲအမါခၣ် အသးသမူဒီး company တဖျၢၣ်န့ၣ် ဘၣ်ဃးလၢအမါခၣ်န့ၣ် အဝဲကွဲးလီၤဝဲလီၤတံၢ်လီၤဆဲး ဟ့ၣ်လီၤအမါ တဝၢ်ဒီးဟ့ၣ်အမိၢ်တဝၢ်န့ၣ်လီၤ. ကန့ၢ်ဝဲတဂၤဒီးဃုကလီၢ် လီၤဆိကမိၣ်က့ၤ ဒီပုၢ်ဝဲၢ်သ့ၣ် ပှၤတနီၤနီၤတဲဝဲဒၣ် မၤတဘူၣ်ဘၣ်, အမါခၣ်တၢ်အိၣ်မူခဲကီး မါကဆၢသံဝဲ မါကကူၣ်သံဝဲ လၢပှၤကညီကျါန့ၣ် တဲပၠးဒီးဝဲ လၢပူၤကွံာ်လံ လၢတၢ်ဂ့ၢ်တခါတကဲထီၣ်ဒံးဘၣ်လံ. အဃိဒၣ်န့ၣ် တဲတဲဒီး ယဲဒၣ်ယမၤက့ၤ, ယမၤတခါခံခါက့ၤ, ဒီးလၢယမၤအမါခၣ်တၢ်အိၣ်မူပူၤန့ၣ် ယကွဲးလီၤယမါလီၤ. ဘၣ်မနုၤလဲၣ် အမ့ၢ်ယဖိအမိၢ်, ယကွဲးလီၤလၢပှၤလၢကဒိးန့ၢ်တၢ်ထူးတၢ်တီၤန့ၣ် မ့ၢ်ဒၣ်ယမါတဂၤ, ဒီးဘၣ်မနုၤလဲၣ် တုၤလၢအဝဲပဒွးဘၣ်ဒီး ပသးသမူမ့ၢ်တအိၣ်လၢၤဘၣ်ဘျီဒီး အဝဲကရဲၣ်ကျဲၤဝဲဘၣ်မနုၤလဲၣ် အမ့ၢ်ပဖိမိၢ်, ဒီးပှၤကညီန့ၣ် တမၤတၢ်ကန့ၣ်ဘၣ်, မ့မ့ၢ်လၢယတၢ်ဆိကမိၣ်ဒီး လၢကစၢ်တၢ်ဆိကမိၣ်မး, ပအဲၣ်အီၤပနာ်န့ၢ်အီၤ တမီၢ်ခီၣ်န့ၣ်ညါဒီး အမၤဝဲသးတူၢ်ဘၣ်ဒီး ပသ့ၣ်ညါလၢကညီန့ၣ် မ့ၢ်ကညီလီၤ. အဃိသတးန့ၣ် တလီၤကီကၢၢ်လိာ် ပတၢ်ထူးတၢ်တီၤကၢၢ်လိာ်ဘၣ်, ပကျိၣ်ပစ့ပခိၣ်ပှ့ၤကၢၢ်လိာ်ဘၣ်, ပဟ့ၣ်တၢ်ဒိမးလံန့ၣ်, အဝဲန့ၣ်မ့ၢ်မၤတဂ့ၤ ဒီပုၢ်ဝဲၢ်ဧၢ, ခါအံၤပှၤတနီၤနီၤ အဲၣ်ဝဲလၢယိၤ, တနီၤအဲၣ်မါလၢယိၤ, နာ်က့ခီဒီးယိၤလၢယိၤသူၣ်ဂ့ၤသးဝါ, ယိၤအိၣ်ဒီဒူၣ်လၢအဂ့ၤလၢဟးက့ၤ အဲၣ်မါလၢကစၢၢ်ခိၣ်ဒီး မၤအီၣ်ဃုာ် မၤအီၣ်စံ မၤအီၣ်ဘုခ့ကျီၢ်, လီၤဂာ်က့ၤပှၤကညီဒီးအိၣ်က့ၤနီၤ, အမုၣ်မ့ၢ်ဂ့ၤ ခွါမ့ၢ်ဂ့ၤ လၢကစၢၢ်ကျါအိၣ်ဒီဒူၣ်ဒၣ်ခီ, ဘၣ်ဆၣ်သနာ်က့ တမ့ၢ်လၢပှၤလၢအသူၣ်အၢသးအၢ ထဲသိးဒီးနီၢ်ဖီတဂၤအံၤဘၣ်, ပတထံၣ်ဘၣ်နီတဂၤဒံးဘၣ်. ခါအံၤတၢ်တခါအံၤ တၢ်ကစီၣ်တခါအံၤဟဲထီၣ်သးတဘျီဃီဃီန့ၣ် ပှၤပိာ်ခွါအါဂၤတကၠီၤထီၣ်ညီနါက့ၤအီၤ, ပှၤလၢခူဝဲၢ်ပူၤသ့ၣ်တဖၣ်နီၤ, ဘၣ်ဆၣ်သနာ်က့ တၢ်လၢနီၢ်ဒီမါဝၤန့ၣ် ပှၤနာ်န့ၢ်လိာ်သး, တၢ်လၢတၢ်နာ်န့ၢ်ဖီခိၣ်မ့ၢ်ကဲထီၣ်တၢ်သံတၢ်ပှၢ်ကဲအံၤ သၢပျၢၤန့ၣ်ပှၤ အဝဲန့ၣ် ပှၤပိာ်ခွါသ့ၣ်တဖၣ်ဒီး ကဆှါထီၣ်ဝဲတစဲးဖိနီၤ, ဒ်သိးလၢခူဝဲၢ်ပူၤ, မ့ၢ်ဝဲဒၣ်ပကဲကညီ ပအဲၣ်ကညီမုၣ်ဒီး ပဆိကမိၣ်သးလၢ အကဲထီၣ်သးဒီးပှၤတသ့ဘၣ်ဧါန့ၣ် မ့ၢ်ကဲထီၣ်နာ်က့ ယသးတဟးဂီၤက့ဘၣ် လၢယကစၢ်န့ၣ်, ဘၣ်မနုၤလဲၣ် ပအဲၣ်အီၤလၢပသးလံ, ပဟ့ၣ်လီၤပတၢ်နာ်န့ၢ်ခဲလၢာ်ခဲဆ့, ဒီးအတမၤဝဲဘၣ် တဲဟ့ၣ်ဂံၢ်ဘါလီၤဝဲနီၢ်ကစၢ်သးစဲးဖိဝဲ ဂိၤမီၣ်တကိးသ့ၣ်, OK ယါနီၤ, မ့ၢ်တၢ်ကစီၣ်လၢယဟဲ report က့ၤတၢ်လီၤနီၤ, မ့ၢ်တဲလၢ အလၢာ်သကွီၢ်ဒီးပှၤတမီၢ်မိၢ်သၣ်ကနၣ်ဘၣ်နီၤ, တၢ်အအံၤန့ၣ် တၢ်ဃုသ့ၣ်ညါန့ၣ် လဲၤဒံးဝဲကွ့ၢ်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 လီၤ တဝံၤနီတမံၤဒံးဘၣ်, တၢ်ဆၢတဲာ်တဝံၤဒံးဘၣ်, ဒီးတမံၤဒီးန့ၣ်နီၤ ဝဲပီၢ်ရီပှၤသံတဂၤအမိၢ်ပၢ်ဒီး ဒီပုၢ်ဝဲၢ်န့ၣ် အဃုန့ၢ်ဝဲပီၢ်ရီတဂၤ ပီၢ်ရီတဲဝဲဒၣ်လၢ အမ့ၢ်တမၤသံဝဲလၢအကစၢ် မ့ၢ်တမၤဘၣ်ဆၣ်သနာ်က့ အတၢ်စံးတၢ်ကတိၤဒီးအတၢ်ပညိၣ်ကွၢ်စိန့ၣ် မ့ၢ်ဖျါထီၣ်လၢ အဝဲန့ၣ် လီၢ်ကီက့ၤ ပတဲဒ်လဲၣ် လီၢ်ကီအဝၤအခိၣ်ပှ့ၤတဘျီဃီန့ၣ် အဝဲတန့ၢ်ဘၣ်တၢ်နီတမံၤလၢၤဘၣ်. တန့ၢ်ဘၣ်တၢ်နီတမံၤလၢၤဘၣ်. လၢာ်ဃုာ်ဒီးတၢ်ထူးတၢ်တီၤဒီးလိၣ်ဒီးကါဒီးကျိၣ်ဒီးစ့ခဲလၢာ် မ့ၢ်အဲၣ်ဒိးန့ၢ်န့ၣ် မ်ကလဲၤတၢၢ်ဝဲဒၣ်ဒီးကဃုန့ၢ်ပီၢ်ရီဒီး လဲၤတဲန့ၢ်က့ၤမး လဲၤဂုာ်န့ၢ်က့ၤလၢ အဝဲဒၣ်စံၣ်ညီၣ်ကွီၢ်အမဲာ်ညါ ဝဲဒၣ်န့ၣ် ပီၢ်ရီတဂၤန့ၣ် ဟဲထီၣ်တဲဝဲဒ်န့ၣ်. အဃိသတးန့ၣ်ဒီး ခိးကနၣ်ပၠးဒီးကွၢ်နီၤ မ့ၢ်အတၢ်ကမၣ်န့ၣ် ကအၢၣ်လီၤဝဲဧါ မ့ၢ်ကဖျါထီၣ်ဧါ မ့ၢ်တအၢၣ်လီၤဘၣ်နာ်က့န့ၣ် တၢ်ကဖျါထီၣ်လီၤနီၤ. ဆိကမိၣ်စၢ်ကီးသီတီၢ်ပူၤ အဝဲဒၣ်ပၢၤကီၢ်သ့ၣ်တဖၣ်ဒီးပှၤလၢအသမံသမိးတၢ်သ့ၣ်တဖၣ် အိၣ်ဘှံးအိၣ်သါတချုးဘၣ် ကလူၤဃုတၢ်ဂ့ၢ်တၢ်ကျိၤတပူၤဒံး အဝၤန့ၣ်ဖျါထီၣ်ဖဲနွံဂၤလီၤ. ယဆိကမိၣ်ခါဆူညါ အမဲာ်ညါတသီခံသီန့ၣ် ကအါထီၣ်ဒံးပှဲၤဂၤလဲၣ်ဒုး ပတသ့ၣ်ညါဘၣ်နီၤ. ခိးကွၢ်ကွၢ် မ့ၢ်တၢ်ကစီၣ်မ့ၢ် update သးဒီး ယကဟဲတဲပၠးဂ့ၤဒီပုၢ်ဝဲၢ်တဘျီဒီး ဘၣ်မတၤဒ်လဲၣ် ယတထံၣ်လၢပှၤဟးထီၣ်တဲလၢပှၤကညီကျိာ်နီတဂၤဒံးဘၣ်. OK နီၤ. တၢ်ဘျုးဖးဒိၣ်လီၤ. မ်တၢ်ထံၣ်တၢ်တီယွၤလၢအမူဝဲတဂၤနီၤ ကဆိၣ်ဂ့ၤဆိၣ်ဝါဒီပုၢ်ဝဲၢ်လၢ ကိးဒံကိးဂၤဒဲးနီၤ စးထီၣ်လၢဟံၣ်ဖိဃီဖိနီၤ ပအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိးဒီးနီၢ်ဒီမါဝၤဒီးဖိဒီးလံၤ တၢ်ဖံးတၢ်မၤလၢသုမၤတမံၤလၢ်လၢ်ဒီး ကလဲၤထီၣ်လဲၤထီကဲထီၣ်လိၣ်ထီၣ် တၢ်အဲၣ်တၢ်ကွံကပၢဒီးကဃံးဃာ်ပဒီပုၢ်ဝဲၢ် ပှၤကွၢ်တၢ်ဖိသ့ၣ်တဖၣ် ကအိၣ်ဒီးတၢ်သူၣ်တီသးလိၤ တၢ်သူၣ်လိၤသးဘျၢလိာ်သးခံခီယါပာ်လၢာ် ဒီးဖိဒီးမါဒီးဖိဒီးလံၤဒီးဘူးဒီး သုညိခဲလၢာ်ခဲဆ့, မ့ၢ်ပတၢ်ဆၢဂ့ၤ ယတၢ်ဆၢဂ့ၤဒီပုၢ်ဝဲၢ် လၢယသးဒီဖျၢၣ်ညါဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.